အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါ June ထီၣ်ဝဲဒၣ် 3 သီလံနီၤ, 2021 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤတၢ်ကစီၣ်န့ၣ်နီၤ ယကပာ်ဖျါဝဲဒၣ်ကညီတၢ်ကစီၣ်အကလုာ်ကလုာ်နီၤ, ဒီးအဆိကတၢၢ်န့ၣ်နီၤ ယကပာ်ဖျါထီၣ်ဝဲဒၣ်အဝဲန့ၣ် တၢ်ကစီၣ်လၢ အဝဲန့ၣ် Salween Press ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ. ဒီး Salween Press ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ တနံၤညါအံၤန့ၣ်နီၤ ပယီၤသုးဒၣ်ဝဲအိၣ်ဝဲဒၣ်လၢခိၣ်လိာ်ကျိကၢၢ်နံၤဒၣ်ဝဲန့ၣ်နီၤ အဝဲသ့ၣ်ခးလီၤဝဲဒၣ် mortar ဖးဒိၣ်လၢမဲာ်ခါထၣ်သဝီဖဲန့ၣ်နီၤ. အဝဲန့ၣ်နီၤ ပာ်ထီၣ်ဝဲဒၣ်တၢ်ဂီၤလၢလီၤတဲာ်ဘၣ်ဝဲဒၣ်လၢသ့ၣ်သ့ၣ်မတၤသ့ၣ်နီၤ သ့ၣ်တပှၢ်မ့ၢ်နီၤ အဝဲန့ၣ်အဖီခိၣ်နီၤ. ဒီးဆူညါတခါန့ၣ်နီၤ တၢ်ကစီၣ်ဆူညါတခါန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ခးစ့ၢ်ကီးဝဲဒၣ်ကျိဖးဒိၣ်နီၤ ခးလီၤဝဲဒၣ်ကျိဖးဒိၣ်လၢစီၤမုၢ်ပျီနီၤ သဝီပူၤနီၤ လၢလူၤသီကီၢ်ဆၣ်ဖဲန့ၣ်နီၤ မုၢ်တြီၢ်ကီၢ်ရ့ၣ်နီၤ ဖၣ်ပူၣ်အဝဲန့ၣ် တၢ်လီၢ်ဖဲန့ၣ်လၢ လါမ့ၤ 31 သီနီၤ အဝဲန့ၣ်ပှၤကမျၢၢ်လၢလီၢ်ကဝီၤဖဲန့ၣ်ပာ်ဖျါထီၣ်ဝဲဒၣ်နီၤ. ဒီးတဲဝဲဒၣ်ခီဖျိလၢအဝဲသ့ၣ်ခးလီၤဝဲဒၣ်ကျိဖးဒိၣ်ဒ်အံၤအဃိန့ၣ်နီၤ ပှၤလီၢ်ကဝီၤသ့ၣ်တဖၣ်န့ၣ်နီၤ ပျံၤဝဲဒၣ်တၢ်နီၤ လၢအလဲၤဖဲခုဖဲသံသ့ၣ်တဖၣ်န့ၣ်နီၤ အဝဲသ့ၣ်ပျံၤတၢ်နီၤ. ဒီးကျိဖးဒိၣ်ဒၣ်ဝဲန့ၣ်နီၤ တဲဒၣ် ပယီၤဒၣ်ဝဲန့ၣ် ခးလီၤဝဲဒၣ်ကိးမုၢ်နံၤဒဲးဃၣ်ဃၣ်နီၤ. ဒီးတၢ်ဒုးလၢနီၤ KNU ဒီးပယီၤသုးအဘၢၣ်စၢၤစ့ၢ်ကီးနီၤ ဆဲးမၤအသးလၢနီၤ အဝဲန့ၣ် ဖၣ်ပူၣ်နီၤ တၢ်လီၢ်တကွံတကွီၢ်ဖဲန့ၣ်သ့ၣ်တဖၣ်နီၤ အဝဲန့ၣ် KNU တၢ်ကစီၣ်ဒၣ်ဝဲတခါဒၣ်ဝဲနီၤ ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးခဲအံၤန့ၣ်နီၤ ယကဒုးသ့ၣ်ညါစ့ၢ်ကီးဝဲဒၣ်လၢ အဝဲန့ၣ်ပိာ်မုၣ်ကရၢတပၤစ့ၢ်ကီး အဝဲပာ်ထီၣ်စ့ၢ်ကီးဝဲဒၣ်တၢ်ကစီၣ်ဒီး ယအဲၣ်ဒိးဟ့ၣ်ဒုးသ့ၣ်ညါစ့ၢ်ကီးဝဲဒၣ်န့ၣ်လီၤနီၤ. ဒီးလၢအဝဲန့ၣ် ပိာ်မုၣ်ကရၢပာ်ဖျါထီၣ်ဝဲဒၣ်တၢ်ကစီၣ်လၢလါ June 2 သီဒၣ်ဝဲ 2021 န့ၣ်နီၤ ကမ့ၢ်ဝဲဒၣ်လၢ 3 နၣ်ရံၣ်ဂီၤခီထဲန့ၣ်နီၤ တုၤဝဲဒၣ်လၢဂီၤခီ 6 နၣ်ရံၣ်န့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်လၢနီၤ ဝီၤလ့ၤသဝီနီၤ မီခံသဝီဖဲန့ၣ်နီၤ လၢကီးတရံး အဝဲန့ၣ် ကီၢ်ဆၣ် ဒီးဒူပျၢ်ယၤနီၤ ကီၢ်ရ့ၣ်ဖဲန့ၣ် ဒီးကဲထီၣ်ဝဲဒၣ်လၢ ဒီးလၢအဝဲန့ၣ် 12 နၣ်ရံၣ်တခီဟါလီၤခီဖဲန့ၣ်စ့ၢ်ကီးနီၤ တၢ်ဒုးကဲထီၣ်ကဒီးတဘျီလၢတၢ်လီၢ်ဖဲန့ၣ်နီၤ ဒီးတၢ်ဒုးလၢတၢ်ဒုးဝဲအံၤအဃိန့ၣ်နီၤ ပှၤလီၢ်ကဝီၤဖဲန့ၣ်လၢအဝဲဒၣ်လၢ ဝီၤလ့ၤနီၤ သ့ၣ်ဘီဘိနီၤ အီခရ့ထၣ် အူခရ့ထၣ် အီခရ့ထၣ်နီၤ ကိမနံၤဧါနီၤ အဝဲန့ၣ် ထံသလဲ ထံသလဲနီၤ သဝီဒီးအဝဲန့ၣ် ကီးတရံးတၢ်လီၢ်ဖဲန့ၣ်သ့ၣ်တဖၣ်လၢအဝဲန့ၣ် ဒူပျၢ်ယၤကီၢ်ဆၣ်ပူၤန့ၣ်နီၤ အဝဲသ့ၣ်ဘၣ်ဃ့ၢ်မှံဟးဖျိးဝဲဒၣ် ဒီးပှၤသဝီဖိန့ၣ်နီၤ လၢအဃ့ၢ်မှံဟးဖျိးန့ၣ် ကအိၣ်ဝဲဒၣ် 400 တုၤဝဲဒၣ်လၢ 500 နီၤ အဝဲသ့ၣ်ဘၣ်ဟးစံၣ်ထီၣ်ဝဲဒၣ်လၢနီၤ အဒူသဝီနီၤ ခီဖျိဝဲဒၣ်လၢနီၤ ကျိသ့ၣ်မတၤသ့ၣ် ဒီးကျိဖးဒိၣ်သ့ၣ်မတၤသ့ၣ်အဃိနီၤ ဒီးပယီၤသုးဒၣ်ဝဲနီၤ အဝဲသ့ၣ်တဖၣ်ဟူးဂဲၤဝဲဒၣ်ဘူးဘူးတံၢ်တံၢ်ဒီးအဝဲန့ၣ်တၢ်လီၢ် ဖဲန့ၣ်သ့ၣ်တဖၣ်နီၤ ဒီးတကးဒံးဘၣ်အဝဲသ့ၣ်အကဘီယူၤသ့ၣ်တဖၣ်စ့ၢ်ကီးနီၤ ယူၤစီၤကွၢ်တၢ်နီၤ ဒီးပှၤသဝီဖိတနီၤန့ၣ်နီၤ စံၣ်ထီၣ်ဝဲဒၣ်လၢယိၤကီၢ်လၢတၢ်အိၣ်ကဒုအဂီၢ်နီၤ ဒီးတနီၤန့ၣ် အိၣ်ဒံးဝဲဒၣ်လၢကီၢ်ပယီၤပူၤဘၣ်ဆၣ်ဒီး အိၣ်ခူသူၣ်ဝဲဒၣ်နီၤ ဒီးအဝဲသ့ၣ်အိၣ်ခူသူၣ်ဝဲဒၣ်လၢ ပတဲတၢ်လၢပှၢ်ပူၤမ့ၢ်ဂ့ၤနီၤ လၢလၢၢ်ခိၣ်လ့ကျါမ့ၢ်ဂ့ၤနီၤ ခီဖျိလၢပယီၤသုးဒၣ်ဝဲန့ၣ်နီၤ ဟးဆါတၢ်လၢကဘီယူၤနီၤ တကးဒံးဘၣ်န့ၣ်နီၤ အဝဲသ့ၣ်န့ၣ်နီၤ ခးလီၤစ့ၢ်ကီးတၢ်လၢကျိဖးဒိၣ်သ့ၣ်တဖၣ်နီၤ ဒီးအဝဲသ့ၣ်န့ၣ်နီၤ ပညိၣ်ဝဲဒၣ်နီၤ ပညိၣ်ဝဲဒၣ်ပှၤကမျၢၢ်နီၤ ခးလီၤဝဲဒၣ်တၢ်ဒ်န့ၣ်သ့ၣ်တဖၣ်နီၤ ဒီးအဝဲအံၤန့ၣ် video တခါလၢအမ့ၢ်ဝဲဒၣ် KNU ဒၣ်ဝဲန့ၣ်နီၤ အဝဲသ့ၣ် ခးဆၢက့ၤဝဲဒၣ်ပယီၤသုးနီၤ လၢခိၣ်လိာ်ကျိကၢၢ်နံၤမ့ၢ်နီၤ. လၢသ့ၣ်ခီၣ်ထံးန့ၣ် အဝဲအံၤလၢခိၣ်လိာ်ကျိကၢၢ်နံၤမ့ၢ်နီၤ. ဒီးမ့မ့ၢ်အဝဲတခါန့ၣ်နီၤ အဝဲန့ၣ် တၢ်ဂီၤလၢအဝဲတခါဒ်န့ၣ် ပာ်ဖျါထီၣ်ဝဲဒၣ်လၢအဝဲန့ၣ် ဖံသးပှၢ်တဂၤနီၤ အဝဲဃ့ၢ်မှံဟးဖျိးဒီးအီၣ်မ့ၤလၢပှၢ်ပူၤဆၢကတီၢ်မ့ၢ်နီၤ. သးပှၢ်အံၤ အီၣ်တၢ်ဒ်နၤဒိၣ်မးနီၤ, ခီလၢစံၣ်ကဘျီစံၣ်ကဘီယူၤ, တၢ်အီၣ်တၢ်အီတမံၤဒိၣ်ဘၣ်, ဘၣ်ဃုအီၣ်ပၠးဒီးဘု န့ၣ် ဟးအိၣ်လၢခိခိၣ်ပှၢ်ကျါလၢဝၣ်မံကျါနီၤ, ဒီးခဲအံၤန့ၣ် ဟီၣ်ခိၣ်န့ၣ်အနီၤ မ့ၢ်ဖဲ ပမ့ၢ်ဘၣ်တဲန့ၣ် ကိညါဒံး, မ့ၢ်ဘၣ်လၢတၢ်စူၤဖးတၢ်ဂၢၢ်ခါဒီး အအိၣ်ဒီးမတၤဒ်လဲၣ် လၢပှၢ်ပူၤန့ၣ် မတၤဒ်လဲၣ်, သုမှံယၤတၢ်တခါန့ၣ် ယပျံၤဒိၣ်မးနီၤ, ဒီးပစိၤတၢ်ဃၣ်ဒီး သုမိၢ်ပိာ်သ့ၣ်မတၤသ့ၣ်ဘၣ် ယပျံၤတပှၢ်လီၤတၢ်ဒုးန့ၣ်နီၤ, ဒီးတၢ်ဆူးတၢ်ဆါနီၤ, အဃိန့ၣ် အဝဲန့ၣ် လီၤသးအုးဒိၣ်မးနီၤ, ဒီးဘၣ်ဃ့ၢ်ပယီၤတလီၤလီၤတလီၤလီၤလီၤနီၤ. ဒီးအဝဲတခါန့ၣ်နီၤ တၢ်ကစီၣ်ဝဲတခါဒ်န့ၣ်နီၤ ပှၤဝဲအံၤနသ့ၣ်ညါနီၤ, အဝဲမံၤမ့ၢ်ဒၣ်နီၢ်လံၤစၢ်မ့ၢ်နီၤ, ယတၢ်ဆိကမိၣ်မ့ၢ်တကမၣ်န့ၣ် အဝဲကဲပှၤကညီမုၣ်လီၤမ့ၢ်နီၤ, နီၢ်လံၤစၢ်ဒၣ်ဝဲနီၤ လၢလါယူၤထီၣ် 2 သီန့ၣ်နီၤ, အဝဲသးသမူဟးထီၣ်မ့ၢ်နီၤ, အဝဲမ့ၢ်ဒၣ်ပှၤသးဝံၣ်တၢ်မံၤဟူသၣ်ဖျါတဂၤနီၤ, လၢကီၢ်ပယီၤဒီးမံၤဟူသၣ်ဖျါဒ်အမ့ၢ်ဒၣ် Disco Queen မ့ၢ်နီၤ, အဝဲမံၤဟူသၣ်ဖျါဒိၣ်မးနီၤ လၢအစိၤဆၢကတီၢ်ဒၣ်ဝဲနီၤ, ဘၣ်ဆၣ်ဒီးအဝဲအပူၤကွံာ်တနံၤန့ၣ် အဝဲစူးကွံာ်အသးနီၤ လၢအသးအိၣ်ဝဲဒၣ် 62 နံၣ်နီၤ, ဒီးအဝဲစူးကွံာ်အသးခီဖျိဝဲဒၣ်လၢနီၤ အဘၣ်ဝဲဒၣ်နုာ် cancer မ့ၢ်နီၤ, နုာ် cancer အဃိအဝဲစူးကွံာ်သးနီၤ, အဝဲန့ၣ်မ့ၢ်ဒၣ်တၢ်လီၤသးအုးတမံၤဒီး ခဲခဲအံၤန့ၣ်နီၤ ပမ့ၢ်ကွၢ်ဝဲဒၣ်နီၤ တၢ်ကစီၣ်ပိာ်ထွဲထီၣ်အခံန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်နီၤ, လၢကီၢ်ပယီၤပူၤန့ၣ်နီၤ ပှၤသူၣ်ဘီၣ်သးစၢ်လၢအထီၣ်ဝဲဒၣ်သုးတၢ်မၤလိသ့ၣ်တဖၣ်န့ၣ် အဝဲသ့ၣ်စးထီၣ်ဟူးဂဲၤဝဲဒၣ်လံနီၤ, အဝဲသ့ၣ်စးထီၣ်ဟူးဂဲၤဝဲဒၣ်လံ ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ်လၢဝ့ၢ်တကူၣ်အပူၤန့ၣ်နီၤ, ဝ့ၢ်တကူၣ်အပူၤန့ၣ် သူၣ်ဘီၣ်သးစၢ်လၢအဟူးဂဲၤဝဲဒၣ်ဒ်သိး ပျောက်ကျား အဖွဲ့ မ့ၢ်နီၤ, ပျောက်ကျား စံးဒၣ်န့ၣ် အဝဲသ့ၣ်အိၣ်ခူသူၣ်ဒီးအဝဲန့ၣ် ထီၣ်ခးဖုးတၢ်လၢတပူၤလၢနံၤတပူၤဒၣ်န့ၣ်မ့ၢ်နီၤ, အဝဲန့ၣ် ပျောက်ကျား အဖွဲ့ အိၣ်ဝဲဒၣ်ခွံဖုညါလၢဝ့ၢ်တကူၣ်ပူၤ, ဒီးအဝဲသ့ၣ်တဖၣ်တဲဝဲဒၣ်လၢနီၤ, အဝဲသ့ၣ်တဖၣ်န့ၣ်နီၤ ဘိးဘၣ်ရၤလီၤဝဲဒၣ်လၢနီၤ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ ကကျဲးစၢးဒီး ဟးရှဲဝဲဒၣ်လၢပှၤကမျၢၢ်သ့ၣ်တဖၣ်မ့ၢ်ဂ့ၤနီၤ ကမၤဝဲဒၣ်အဂ့ၤကတၢၢ် ဒ်သိးအသုးတဘၣ်ဒိဘၣ်ထံးဝဲဒၣ်နီၤ ပှၤကမျၢၢ်တဖၣ်အဂီၢ်နီၤ, ဒီးခီဖျိလၢပယီၤသုးဒၣ်ဝဲန့ၣ်နီၤ အဝဲသ့ၣ်မၤအၢမၤသီတၢ် ဒီးမၤသံမၤဝီဝဲဒၣ်နီၤ ပှၤဒူဖိသဝီဖိနီၤ ပှၤခူဖိဝ့ၢ်ဖိနီၤ သူၣ်ဘီၣ်သးစၢ်ကၠိဖိနီၤ သူၣ်က့သးပှၢ်နီၤ ပှၤဒူဖိသဝီဖိခူဖိဝ့ၢ်ဖိသ့ၣ်တဖၣ်အဃိန့ၣ်နီၤ အဝဲသ့ၣ်တဖၣ်နီၤ ဒုးအိၣ်ထီၣ်ဝဲဒၣ်နီၤ သးစၢ်လၢစိာ်တၢ်စုကဝဲၤ ခွံဖုနီၤ အဖုဆံးဆံးဖိမ့ၢ်နီၤ ခွံဖုလၢဝ့ၢ်တကူၣ်ဒၣ်ဝဲနီၤ လၢ NUG နီၤ အဝဲန့ၣ်တၢ်ပၢအဖီလာ်နီၤ National Unity Government အဖီလာ် ဒ်န့ၣ်အသိးနီၤ NUG ဒၣ်ဝဲ အဝဲသ့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ ကရၢခွံဖုဝဲအံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကလူၤပိာ်မၤထွဲဝဲဒၣ်နီၤ တၢ်သိၣ်တၢ်သီတၢ်ဘျၢဒ် NUG ဒၣ်ဝဲနဲၣ်လီၤဝဲဒၣ်အသိး ဘၣ်ဃးဝဲဒၣ်လၢနီၤ တၢ်ဒုးဆၢခီၣ်ဆၢက့ၤဝဲဒၣ်ပယီၤသုးဝဲအံၤနီၤ ဒီးလၢကီၢ်ပယီၤပူၤန့ၣ်နီၤ ပှၤလၢအ ဆန္ဒပြ နီၤ လီၤပြးသးဒီးထီဒါက့ၤဝဲဒၣ်ပယီၤသုးန့ၣ် ဆဲးမၤသးဒ်နီၤ ဒ်သိးမ့ၢ်ဒၣ်ကၠိသရၣ်သရၣ်မုၣ်သ့ၣ်တဖၣ်နီၤ အဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢ နုာ်လီၤလၢတၢ်မဲာ်ညါလၢတၢ်ထီဒါက့ၤဝဲဒၣ်နီၤ ပယီၤသုးနီၤ ဒီးလၢလါယူၤ 1 သီန့ၣ်နီၤ ပယီၤသုးဒၣ်ဝဲန့ၣ် အဝဲသ့ၣ်မၢန့ၢ်ဆူၣ်ဝဲဒၣ်လၢပှၤကမျၢၢ်က့ၤက့ၤအိးထီၣ်က့ၤကၠိ ဘၣ်ဆၣ်ဒီးနီၤ အဝဲန့ၣ် တၢ်ဝဲန့ၣ်န့ၣ်နီၤ အကဲထီၣ်လိၣ်ထီၣ်တအိၣ်ဘၣ်နီၤ အကဲထီၣ်လိၣ်ထီၣ်တအိၣ်ဘၣ်နီၤ ပှၤကမျၢၢ်ဒၣ်ဝဲန့ၣ် တဆှၢက့ၤအဖိအဒံၣ်အဖိလၢကၠိဘၣ်နီၤ ဒီးအဝဲသ့ၣ်တဲဒၣ်ပှၤကၠိဖိလၢမ့ၢ်တဟဲထီၣ်ကၠိဘၣ်န့ၣ်နီၤ ကဘၣ်ဝဲဒၣ်လၢတၢ်ပတုာ်ဃာ်လၢကၠိ 5 နံၣ်နီၤ ဘၣ်ဆၣ်ဒီးပှၤကမျၢၢ်တဲဝဲဒၣ်မ့ၢ်နီၤ လၢကမၤလိတၢ်လၢသုးအခီၣ်ဖံးဖီလာ်အဂီၢ်န့ၣ်နီၤ တၢ်မ့ၢ်ပတုာ် 5 နံၣ်န့ၣ်နီၤ ဂ့ၤဒိၣ်တက့ၢ်ဒံးနီၤ အဃိန့ၣ် အဝဲသ့ၣ်န့ၣ်နီၤ အခိၣ်ကိးစ့ၢ်ကီးလီၤနီၤ တဆှၢအဒံၣ်ဖိလၢကၠိဘၣ်နီၤ ဒီးပယီၤသုးဒၣ်ဝဲနီၤ အကိတိာ်ခံဂၤတဂၤလၢအမ့ၢ်ဝဲဒၣ်နီၤ စီၤမဲလိနီၤ ဗိုလ်ချုပ် ဇော်မင်းထွန်း လၢတၢ်ကိးဝဲဒၣ်လၢစီၤမဲလိန့ၣ်နီၤ တဲဒၣ်လၢခဲခဲအံၤန့ၣ်နီၤ လၢကျဲမုၢ်ခိၣ်ဖီခိၣ်န့ၣ် ပှၤလၢအလီၤပြးသးသ့ၣ်တဖၣ်န့ၣ် စှၤလီၤလံနီၤ. အဃိန့ၣ် ပှၤလၢအမၤဝဲဒၣ်တၢ်မၤပျီၢ်မၤဂီၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ဒိးပတုာ်ဝဲဒၣ်တၢ်ပၢတၢ်ပြးမ့ၢ်ဂ့ၤ ဒီးအဲၣ်ဒိးမၤပျံၤမၤဖုးဝဲဒၣ်နီၤ ပှၤကမျၢၢ်သ့ၣ်တဖၣ်နီၤ. အဝဲတဲဖျါထီၣ်ဝဲဒၣ်လၢနီၤ လၢအမ့ၢ် 15 သီ ဖဲလၢတၢ်ကတိၤသံကွၢ်အီၤလၢနေပြည်တော်ဖဲန့ၣ်နီၤ. ဒီးပယီၤသုးန့ၣ်နီၤ အဝဲသ့ၣ်သူဝဲဒၣ်ပှၤဖိသၣ်သ့ၣ်တဖၣ်နီၤ ဒ်အမ့ၢ်ဝဲဒၣ်ပှၤလၢကဒီတၢ်လၢအဝဲသ့ၣ်အဂီၢ်နီၤ. အဃိန့ၣ်နီၤ ပှၤဖိသၣ်ကၠိကီၢ်သ့ၣ် အဝဲသ့ၣ်လဲၤနုာ်လီၤအိၣ်လၢကၠိကီၢ်သ့ၣ်မတၤသ့ၣ်အပူၤနီၤ. အဃိန့ၣ်နီၤ ပှၤကမျၢၢ်ဒၣ်ဝဲနီၤ တဲဒၣ်လၢပယီၤသုးဝဲအံၤန့ၣ် အသူဝဲဒၣ်နီၤ ပှၤကမျၢၢ်ဒ်သိးအမ့ၢ်ဝဲဒၣ်တၢ်ဒီသဒၢလၢအဂီၢ်နီၤ. ဒီးတၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်အသီဘၣ်နီၤ. ဘၣ်မနုၤဃိလဲၣ် ကလုာ်ဒူၣ်သ့ၣ်တဖၣ်တူၢ်ဘၣ်ဝဲဒၣ်ဝံၤလံနီၤ. ပယီၤသုးဒၣ်ဝဲဟဲထီၣ်ဝဲဒၣ်လၢကလုာ်ဒူၣ်တၢ်ပၢပူၤနီၤ လၢကညီကီၢ်စဲၣ် ဆၣ်ကီၢ်စဲၣ် ကချ့ၣ်ကီၢ်စဲၣ် မၤဝဲဒၣ်တၢ်ဒ်န့ၣ်လီၤနီၤ. ဖီၣ်ဝဲဒၣ်ပှၤပိာ်မုၣ်ပိာ်မၢၤနီၤ မ့တမ့ၢ်န့ၣ် ဟဲလီၤဝဲဒၣ်လၢပှၤဒူသဝီဒီးဖီၣ်ဝဲဒၣ်ပှၤပိာ်ခွါသ့ၣ်နီၤ မၢဆူၣ်န့ၢ်ဝဲဒၣ်လဲၤလဲၤလၢတၢ်မဲာ်ညါ ဝံတၢ်ယိတၢ်နီၤ လဲၤဟးယီၢ်န့ၣ်မ့ၣ်ပိၢ်လၢအဂီၢ်နီၤ. အဃိန့ၣ် အဝဲသ့ၣ်မၤဝဲဒၣ်တၢ်ဒ်န့ၣ်နီၤ တမ့ၢ်လၢခဲအံၤဘၣ်နီၤ လၢပျၢၤလံၤလံၤနီၤ. အဃိန့ၣ် ပယီၤသုးဝဲအံၤန့ၣ် လီၤဂာ်ဝဲဒၣ်ဒ်သိးသိအဝဲန့ၣ် ထွံၣ်မံၤလၢအလူဃာ်ဝဲဒၣ်သိဘ့ၣ်လီၤနီၤ. ပှၤလၢတနီၤနီၤန့ၣ် တသ့ၣ်ညါ ပှၤတနီၤနီၤမးတမ့ၢ် ပှၤဒီဒူၣ်နီၤ ကီၢ်ပယီၤဖိဒီဒူၣ်န့ၣ်နီၤ တသ့ၣ်ညါဝဲဒၣ်လၢနီၤ ပယီၤသုးဝဲအံၤန့ၣ် ကဲဝဲဒၣ်ထွံၣ်မံၤလၢအခီၣ်ထံးလံၤဘၣ်နီၤ. ခဲအံၤမးန့ၣ်နီၤ အသိအဘ့ၣ်ဒၣ်ဝဲလီၤကုာ်ကွံာ်ဝဲဒၣ်လၢလါ February ထီၣ် 1 သီဖဲန့ၣ်အီၤန့ၣ်နီၤ အဝဲသ့ၣ်ထံၣ်ဝဲဒၣ်တြၢကလာ်လၢနီၤ ထွံၣ်တဒုအံၤန့ၣ်နီၤ ထွံၣ်မံၤလီၤနီၤ အဝဲသ့ၣ်ထံၣ်က့ၤဝဲဒၣ်ဒ်န့ၣ်နီၤ. ဒီးလၢတနံၤညါအံၤန့ၣ်နီၤ တနံၤညါအံၤန့ၣ် လၢဝ့ၢ်တကူၣ်ဖဲန့ၣ်စ့ၢ်ကီးနီၤ ဝ့ၢ်တကူၣ်မ့ၢ်ဂ့ၤ ခူဒိၣ်ဝ့ၢ်ထီသ့ၣ်တဖၣ်မ့ၢ်ဂ့ၤန့ၣ် ပယီၤသုးန့ၣ်နီၤ သူဝဲဒၣ်ပှၤကမျၢၢ်ဒ်သိးအမ့ၢ်ဝဲဒၣ် တၢ်တြီမ့ၢ်နီၤ သကိးနီၤ သဒီလၢအဝဲသ့ၣ်အဂီၢ်နီၤ. ဒီးလၢခူပူၤဝ့ၢ်ပူၤခဲအံၤန့ၣ်နီၤ မ့ၣ်ပိၢ်ပိၢ်ထီၣ်ဝဲဒၣ်လၢတၢ်လီၢ်တၢ်ကျဲနီၤ ကဲထီၣ်ဒၣ်ဆၢဂ့ၤဆၢဝါန့ၣ်ဒီး အါတက့ၢ်လၢကၠိသ့ၣ်တဖၣ်ဘၣ်ဆၣ်ဒီး ဂ့ၤတက့ၢ်လၢအကဲဒၣ်လၢကၠိသ့ၣ်တဖၣ်န့ၣ်နီၤ ပှၤဖိဒံဖိသၣ်လၢလဲၤထီၣ်ကၠိတအိၣ်ဘၣ်နီၤ. အဃိန့ၣ် ပှၤမၤပိၢ်ထီၣ်မ့ၣ်ပိၢ်သ့ၣ်တဖၣ်အီၤဒ်န့ၣ်နီၤ ကမ့ၢ်ဒၣ်ပယီၤသုးသ့ၣ်တဖၣ်လီၤ. အဝဲသ့ၣ်သူဝဲဒၣ် ခ့ၣ်ညိၣ်ဖ့ၣ်တိၣ် အဝဲန့ၣ်အကျဲနီၤ လၢအဲၣ်ဒိးမၤပျံၤမၤဖုးဒၣ်ပှၤကမျၢၢ် ဒီးအဲၣ်ဒိးရၤလီၤဝဲဒၣ် တၢ်တမံၤတတီနီၤ. အဝဲသ့ၣ်မၤပိၢ်ထီၣ်ဝဲဒၣ်မ့ၣ်ပိၢ်ဒ်န့ၣ် ဒီးတဲဒၣ်လၢအီၣ်ပှၤသးစၢ်သ့ၣ်မၤဝဲ အီၣ်ပှၤလၢအစိာ်တၢ်စုကဝဲၤမၤဝဲဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ် ပှၤလၢအစိာ်ဝဲဒၣ်တၢ်စုကဝဲၤသးစၢ်သ့ၣ်တဖၣ်လၢ ကရၢကရိထီၣ်သးလၢကထီဒါက့ၤဒၣ်ပယီၤသုးဝဲလၢ ခူပူၤဝ့ၢ်ပူၤန့ၣ် အဝဲသ့ၣ်တဲဒၣ်လၢတၢ်မၤပျီမၤဂီၤမ့ၢ်အိၣ်ထီၣ်ဒ်အံၤန့ၣ်နီၤ သုဘၣ်သ့ၣ်ညါလၢလ့ၤတက့ၤတမ့ၢ်ဝဲဒၣ်အဝဲသ့ၣ်ဘၣ်. အဝဲသ့ၣ်အ plan တအိၣ်ဒ်န့ၣ်ဘၣ်. အ plan န့ၣ်ကမ့ၢ်ဝဲဒၣ်လၢကဒီသဒၢဒၣ်ပှၤကမျၢၢ်လၢနီၤ ဘၣ်တၢ်မၤအၢမၤနးဝဲဒၣ်လၢပယီၤသုးသ့ၣ်တဖၣ်အံၤလီၤနီၤ. ဒီးတၢ်ကစီၣ်ပိာ်ထွဲထီၣ်စ့ၢ်ကီးအခံလၢအဝဲန့ၣ်ကရံၣ်နံၤကီၢ်စဲၣ်န့ၣ်နီၤ တၢ်ဒုးတၢ်ယၤဒီးဝဲစဲးမၤအသးဒ်လီၤနီၤ. ဒီးနၢ်ဟူဘၣ်လၢအပူၤကွံာ်တနံၤန့ၣ် ပှၤလီၢ်ကဝီၤဖိပာ်ဖျါထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲနီၤ ခဲအံၤန့ၣ် အဝဲသ့ၣ် control ဃာ်ဝဲဒၣ်ဃုမံၤလၤတၢ်လီၢ်နီၤ လၢအအိၣ်ဝဲဒၣ်လၢ လွဲၢ်ကီၢ်ဒီးဒံၣ်မီၤစိၤအဆၢနီၤ ဃုမံၤလၤတၢ်လီၢ်တကးဒံးဘၣ်နီၤ အဝဲသ့ၣ်ဆှၢအါထီၣ်ဝဲဒၣ် သုးနီၣ်ဂံၢ်နီၤ တဲဒၣ်ကမ့ၢ်ဝဲဒၣ် 600 ထဲန့ၣ်ညါနီၤ. အဃိန့ၣ်တမ့ၢ်ဒၣ်တၢ်လီၢ်ကမၢကမၣ်ဘၣ်. ဘၣ်မနုၤဃိလဲၣ်နီၤ ပထံၣ်ဝဲဒၣ်လၢကချ့ၣ်ကီၢ်စဲၣ်န့ၣ်နီၤ အဝဲန့ၣ် အလီဘီတၢ်ဒုးနီၤ ဝံၤလီၢ်ခံန့ၣ် ပယီၤသုးဒၣ်ဝဲန့ၣ် လဲၤလီၤခးဒၣ်လၢကဘီယူၤသ့ၣ်မတၤသ့ၣ် ဆှၢထီၣ်သုးမုၢ်သံၣ်ဘိဒီဒူၣ် လၢဆ့ကီၢ်စဲၣ်နီၤ မ့ၢ်တၢ်ဝ့ၢ်စ့ၢ်ကီးဒ်န့ၣ်စ့ၢ်ကီးလီၤနီၤ. ဒီးလၢကညီကီၢ်စဲၣ်လၢဃိၣ်လိာ်ကျိကၢၢ်နံၤသုးက့ယဲၢ်အပူၤစ့ၢ်ကီးနီၤ ကဘီယူၤဒၣ်ဝဲယူၤဝ့ၤဝီၤတရံးတၢ်ကိးမုၢ်နံၤဒီးတၢ်ဒုးတၢ်ယၤန့ၣ်နီၤ ဆူၣ်ဝဲဒၣ်ကိးမုၢ်နံၤလီၤနီၤ. အဃိန့ၣ် ပမ့ၢ်တနၢ်ဟူဝဲဒၣ်တၢ်ကစီၣ်ဘၣ်န့ၣ်နီၤ မ့ၢ်လၢပှၤလၢအလဲၤလၢတၢ်မဲာ်ညါသ့ၣ်တဖၣ် အဝဲသ့ၣ်ဒုးတၢ်ယၤတၢ်ဒီးနီၤ အတၢ်ဆၢကတီၢ်တအိၣ်ဝဲဒၣ်လၢကဘၣ်ဟ့ၣ်တၢ်ကစီၣ်ဒ်န့ၣ်ဘၣ် ဒ်န့ၣ်အသိးနီၤ မ့ၢ်စ့ၢ်ကီးတၢ်လီၢ်လၢ reporter သ့ၣ်တဖၣ်ကလဲၤဂီၤတၢ်ကီတၢ်ခဲအိၣ်နီၤ. အဃိန့ၣ် ပမ့ၢ်တဒိးန့ၢ်ဘၣ်တၢ်ကစီၣ်န့ၣ် တမ့ၢ်ဝဲဒၣ်လၢခိၣ်နၢ်သုးမုၢ်သံၣ်ဘိသ့ၣ်တဖၣ်အိၣ်မံခ့မံသပ့ၤဘၣ်နီၤ. ကိးနံၤဒဲးန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်လိာ်သးဒီးဒုၣ်ဒါပယီၤအၢသီသ့ၣ်တဖၣ်လၢတၢ်ဒုးတၢ်ယၤနီၤ. အဃိန့ၣ်နီၤ ပဆၢမုၢ်လၢ်ဝဲဒၣ်လၢနီၤ ကစၢ်ယွၤကလဲၤတၢ်ဒီးအဝဲသ့ၣ် ဒီးပှၤကမျၢၢ်ဒၣ်ဝဲနီၤ က support ဝဲဒၣ်အဝဲသ့ၣ်နီၤ. ပကဆၢထၢၣ်ဒီးအဝဲန့ၣ် ပသုးမုၢ်သံၣ်ဘိလၢတၢ်ဒုးထီဒါဝဲဒၣ် ပယီၤသုးဝဲအံၤတကးဒံးဘၣ် ပကဆၢထၢၣ်စ့ၢ်ဃုာ်စ့ၢ်ကီးဒီး ပှၤကမျၢၢ်မ့ၢ်ဂ့ၤနီၤ ကလုာ်ဒူၣ်အဂၤမ့ၢ်ဂ့ၤနီၤ ဒီးပယီၤကလုာ်မ့ၢ်ဂ့ၤလၢအဒုးထီဒါက့ၤဝဲဒၣ်နီၤ ပှၤအၢပှၤသီတဖုအံၤနီၤ. ဘၣ်မနုၤဃိလဲၣ်နီၤ တၢ်ဃူတၢ်ဖိးန့ၣ် ကဆှၢပှၤလၢတၢ်မၤနၢၤညီဒိၣ်တစဲးနီၤ. ပမ့ၢ်ဒုးလၢပကစၢ်တၢ်န့ၣ်နီၤ တၢ်မၤနၢၤန့ၣ်နီၤ ကယံာ်ဒီးပှၤ ဘၣ်ဆၣ်ဒီးပမ့ၢ်ဒုးသကိးန့ၣ်နီၤ တၢ်မၤနၢၤန့ၣ်နီၤ ကဘူးထီၣ်ဒီးပှၤတစဲးနီၤ. အဝဲန့ၣ်ကမ့ၢ်ဝဲဒၣ်တၢ်ဒုးသ့ၣ်ညါလီၤနီၤ. PC နီၤ PC မၤမတၤဒ်လဲၣ်တသ့ၣ်ညါဘၣ်နီၤ. အဃိန့ၣ် PC န့ၣ် ယနၢ်ဟူဝဲဒၣ်လၢအဝဲသ့ၣ် ယတသ့ၣ်ညါပသ့ၣ်အဂ့ၢ်အကျိၤဘၣ်နာ်က့ ယနၢ်ဟူလၢပှၤကမျၢၢ်တဲပျါယၤလၢအဝဲသ့ၣ်န့ၣ်နီၤ မ့ၢ်ဝဲဒၣ် ကရၢဖးဒိၣ်တဖုလၢ ကရၢဖးဒိၣ်တမ့ၢ်ဘၣ် မ့ၢ်ဒၣ်ကရၢတဖုလၢအယိကဒါက့ၤဘီလၢအက့ၤလီၤလၢနီၤ ကီၢ်ပယီၤပူၤန့ၣ်နီၤ အက့ၤကၠီၣ်ဝဲဒၣ်နီၤ တၢ်စုကဝဲၤသ့ၣ်မတၤသ့ၣ်န့ၣ် အါကတၢၢ်လီၤနီၤ. အဃိန့ၣ်နီၤ ပှၤသ့ၣ်တဖၣ်ပလီၢ်သုသးနီၤ ဘၣ်မနုၤဃိလဲၣ်နီၤ တၢ်လၢတၢ်ယိကဒါဘီန့ၣ် ဘီဆဲးက့ၤနၤသ့လီၤနီၤ. တၢ်အၢတၢ်သီလၢနမၤလၢနပှၤကမျၢၢ်အဖီခိၣ်န့ၣ်နီၤ က့ၤဘၣ်က့ၤနၤသ့နီၤ. အဝဲန့ၣ်တလိၣ်ဝဲဒၣ် ယတဲလီၤ တမ့ၢ်ဝဲဒၣ်လၢပှၤကမျၢၢ်တၢ်ဆိၣ်တၢ်ထုဘၣ် အဝဲန့ၣ်နီၤ မ့ၢ်ဝဲဒၣ်နီၤ တၢ်အၢၣ်လီၤလၢသုအၢၣ်လီၤလၢသုကမၤတၢ်လၢသုပှၤကလုာ်အဂီၢ် ဂီၢ် သုကတီဒီးသုပှၤကလုာ်ဒီးသုယိကဒါဘီန့ၣ်နီၤ ဘီတဘ့ၣ်ဝဲန့ၣ်လီၤနီၤ က့ၤဆဲးက့ၤနၤသ့နီၤ. အဃိန့ၣ်နီၤ ကဆဲးက့ၤနၤဖဲလဲၣ်ဘျီဒ်န့ၣ် ပတသ့ၣ်ညါဘၣ်နီၤ PC သ့ၣ် BGF သ့ၣ် မနုၤမတၤသ့ၣ် ပလီၢ်သးနီၤ. ခဲအံၤန့ၣ်နီၤ တၢ်ဆၢကတီၢ်လၢသုကဘၣ်ဒီသဒၢသုပှၤကမျၢၢ်နီၤ သုတဒီသဒၢဘၣ်မဲာ်ညါနီၤ သုကဲထီၣ်ဝဲဒၣ်ပှၤတၢ်မဲာ်ချံ သုကဲထီၣ်ပှၤထွံၣ်မီၤစဲနီၤ သုကဲထီၣ်ပှၤဟးနၢတၢ်ခီၣ်လီၢ် မနုၤမတၤသ့ၣ်တဖၣ်နီၤ. အဃိန့ၣ် ဘီတဘ့ၣ်လၢသုယိကဒါန့ၣ် ကဟဲက့ၤလၢသုအိၣ်ဆံးလဲၣ်အီၤဒ်န့ၣ် တသ့ၣ်ညါဘၣ် ဘၣ်ဆၣ်ဒီးကဟဲက့ၤန့ၣ်နီၤ လီၤတံၢ်လီၤနီၤ. တၢ်ဘျုးဒိၣ်မးနီၤ အဝဲန့ၣ်ကမ့ၢ်ဝဲဒၣ်တၢ်ကစီၣ်ကလုာ်ကလုာ်လၢတဟါညါအံၤနီၤ ဒီးပကထံၣ်လိာ်ကသးလၢအဝဲန့ၣ်တၢ်ကစီၣ်လီၤဆီသ့ၣ်တဖၣ်လၢခဲမုၢ်ဆ့ၣ်နီၤ. ဒီးပှၤလၢအဝဲန့ၣ်ကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ် ဟ့ၣ်ဂံၢ်ဘါယၤလၢ thumbs up နီၤ ကွဲးလီၤစ့ၢ်ကီးဒၣ် comment နီၤ subscribe ဘၣ်ဒၣ် channel နီၤ ဒ်သိးပ community ဝဲအံၤနီၤ ကဒိၣ်ထီၣ်ဝဲဒၣ်အဂီၢ်နီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်လၢနီၤ ကလုာ်ဂၤဒၣ်ဝဲပာ်သူၣ်ပာ်သးဝဲဒၣ်နီၤ တၢ်ကစီၣ်ဝဲအံၤနီၤ ဒီးအဝဲသ့ၣ် ပတဲလၢပှၤကညီကျိာ် အဝဲမ့ၢ်တနၢ်ပၢၢ်နာ်က့ ထံၣ်ဝဲဒၣ်လၢပတၢ်ဟူးတၢ်ဂဲၤနီၤ အစှၤကတၢၢ်တၢ်ဂီၤသ့ၣ်တဖၣ်သ့ၣ်တဖၣ်လၢပ share န့ၣ်နီၤ အဝဲသ့ၣ်န့ၣ် တၢ်ထံၣ်န့ၢ်ဝဲဒၣ်အသူၣ်အသးန့ၣ် အိၣ်အါထီၣ်မ့ၢ်နီၤ. အဃိန့ၣ်နီၤ ယစံးဘျုးစ့ၢ်ကီးသုလၢသုတၢ် support အဖီခိၣ် နၤလၢအဂ့ၤကိးဂၤဒဲးနီၤ. Bye bye.